ဂီၤလၢအဂ့ၤနီၤ ဒီပုၢ်ဝဲၢ်ကညီဖိခဲလၢာ်ခဲဆ့ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤသ့ၣ်တဖၣ်, တဂီၤညါအံၤ 18 သီ တၢ်ကစီၣ်ခါအံၤန့ၣ် ယဆိကမိၣ်သးလၢ ပှၤအါဂၤဒီးကနၢ်ဟူ, ပှၤအါဂၤဒီးတနၢ်ဟူဘၣ်ပာ်မးလၢတၢ်ကစီၣ်နီၤ, ဒီး ယကတဲမးအခိၣ်တီယၤ ပယီၤပဒိၣ်ခွဲးဆူၣ်သုးလၢကျိပျီခိၣ်ထီး, တဲမးဒ်န့ၣ်နီၤ, ပယီၤပဒိၣ်ပကတဲတပူၤဒီးမ့ၢ် online ဘၣ်. အဃိသတးန့ၣ် တၢ်တခါအံၤ ခဲကီးလၢတၢ်ပဲာ်ထံနီၤဖးမးနီၤ တၢ်လီၣ်ဖျါထီၣ်, ဒီးဆၢကတီၢ်ခါအံၤ ပှၤထီဒါအီၤန့ၣ် အါထီၣ်ဝဲရုၢ်ရုၢ်ဒီးထံကီၢ်အကါဃၢၤန့ၣ် ဟဲဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤထီဒါအီၤ ဒီးကလုာ်ဒူၣ်လၢထီဒါမ့ၢ် online မီၤစိရိၤအတၢ်ပၢတၢ်ပြးတခါအံၤန့ၣ် အစုတၢ်စုတၢ်ကဝဲၤဒီးဂ့ၤထီၣ်ဝဲအပတီၢ်ဒီးထီထီၣ်ဝဲကွ့ၢ်ကွ့ၢ် က့ၤကွၢ်က့ၤလၢမ့ၢ် online ဃီဒီး အတၢ်တူၢ်ဆူခီၣ်ဆူသးလၢ အဟ့ၣ်လီၤက့ၤတၢ်စိတၢ်ကမီၤလၢထံဖိကီၢ်ဖိအစုပူၤန့ၣ် တအိၣ်နီတစဲးဘၣ်. အဝဲဂုာ်ကျဲးစၢးမၤအါထီၣ်ဝဲဒၣ်အသုးကွ့ၢ်ကွ့ၢ်လီၤ ပှၤတဂၤအံၤနီၤ. အဝဲဒၣ်န့ၣ်သးတလီၤနီတစဲးဘၣ်. ပတဲမးဒ်လဲၣ်နီၤ အဝဲသူၣ်တကၢ်သးတကၢ်ဘၣ်နီၤ. ပှၤကတကလုာ် ဆိကမိၣ်တဲာ်တဲာ်ဒ်ပှၤမး နးလၢရၤ လၢရၤအခိၣ်ပျၢ်ထီၣ်ဝဲဒၣ်လၢလၢရၤပူၤဃီဒ်သယးတဘၣ်ဘၣ်နီၤ. တၢ်သံတၢ်ပှၢ်အိၣ်ထီၣ်တၢ်မၤဆူၣ်မၤကၠီၤပှၤထံဖိကီၢ်ဖိအါမးတဘၢဘၢညါန့ၣ် ပှၤတဲအီၤထီဒါအီၤလၢ ASEAN ပူၤဒီးလၢ Europe တကပၤစ့ၢ်ကီး လီၣ်ဖျါထီၣ်ဝဲဒၣ် အတၢ်တထံၣ်ဃုာ်ဒီးအတၢ်မၤဘၣ် ပှၤပဲာ်ဝံပဲာ်နါဂ့ၢ် ပှၤကန့ၣ် နဘၣ်သ့ၣ်ညါလၢအကလၤလီၤလံ ဒီပုၢ်ဝဲၢ် တၢ်လၢပှၤကညီလၢအသ့ၣ်စးဖီးလံတဘျီဃီန့ၣ် အဝဲတသ့ၣ်ညါပီၢ်ယၢ်လီၤသးဘၣ် ကျဲးစၢးမၤဝဲဒၣ်တၢ်အၢန့ၣ် အါထီၣ်အါထီၣ်ဘျီန့ၣ် တုၤလၢအမုၢ်နံၤခံကတၢၢ်လၢအကဘၣ်သံဝဲဃီန့ၣ် ဘၣ်မတၤဒ်လဲၣ် ဆိကမိၣ်သးလၢကၠီၣ်တဲၣ်ကိးလၢ ယိမထူၣ် ယိမထူၣ်နၢ်ရၢ်ခိၣ်လၢ ပှၤ နၢ်ရၢ်အကလူးလၢကဟဲအိၣ်က့ၤအီၤန့ၣ် အသ့ၣ်ညါပာ်ဃာ်ဝဲဒၣ်လၢမ့ၢ် online အကျဲကတၢၢ်ဒ်အံၤအဃိသတးန့ၣ် အဝဲမၤဒၣ်ဝဲအါထီၣ်အါထီၣ်အတၢ်အၢတၢ်သီန့ၣ် ကကြၢးဒၣ်ဝဲဒီးတၢ်စံၣ်ညီၣ်အလီၢ်လၢနၢ်ရၢ်ပူၤလၢတၢ်ကတဲာ်ကတီၤန့ၢ်အီၤန့ၣ်လီၤ. ဒီး မီၤစိရိၤကျဲးစၢးဆီၣ်ဖျိးကွံာ်ဝဲဒၣ်ပှၤထီဒါအီၤ ဘၣ်ဆၣ်သနာ်က့နီၤ မၤဝဲဒၣ်တပှဲၤထီၣ်ပာ်ထီဘၣ် တၢ်ကစီၣ်ပာ်ဖျါဝဲနီၤ. တၢ်ကစီၣ်တခါအံၤ ယဟံးန့ၢ်လၢတၢ်ကစီၣ်ဒီးတၢ်ပဲာ်ထံနီၤဖးလၢ စူထံဆါ live နီၤ တကုးဒီးလၢ ဝဲဝဲ live တကုးနီၤ နီၢ်ကီၢ်ယါန့ၣ် အိၣ်သးကတဲလီၤလၢမဟါလံဒီး တဲဘၣ်ဘၣ် ဒီး ပကက့ၤကွၢ်က့ၤဒီးလၢထံဆၢကီၢ်ဆၢ မဲၢ်ဆီးအထံဝါတကပၤလၢပသ့ၣ်ညါလၢမၠၣ်ဝတံၤန့ၣ်နီၤ အခါန့ၣ် ပတဲမးလၢနီၢ်မၢၢ်နီၤ အိၣ်ဒီးတၢ်ဘှ့ၣ်တၢ်ဘှီၣ်တၢ်တသီၣ်တသဲဘၣ်. ပှၤတဲတၢ်ကစီၣ်တဂၤအံၤ တဲဝဲဒၣ်ဘၣ်ဒီးကအိၣ်ဝဲအဆၢကတီၢ်လၢတၢ်ကတိၤသကိးလၢစပွဲခိၣ်လၢ တၢ်ကနီၤ အတၢ်ကဲဘျုးကဲဖှိၣ်သ့ၣ်တဖၣ် တပာ်ထဲလဲၣ်တကပာ်ထဲလဲၣ်. ပမ့ၢ်တဲယၤန့ၣ် အိၣ်ပှဲၤကပၤလဲၣ်ဒီး ပကနၢ်ပၢၢ်လီၤ. နာ်က့ဝဲဒၣ်ပကဲကညီကဒဲကဒဲ ပတတဲဒ်န့ၣ်ဘၣ်. ပှၤတဲတၢ်ကစီၣ်တဖၣ်အံၤမ့ၢ်ဒၣ်ယိၤလၢအိၣ်လၢဝ့ၢ်ဘီကိးပူၤအတၢ်ထံၣ်နီၤ. ပမ့ၢ်ကွၢ်တဲာ်တဲာ် လီၤတံၢ်လီၤဆဲးန့ၣ် တၢ်လီၢ်တၢ်ကျဲဖဲကညီကီၢ်စဲၣ်ဖဲမၠၣ်ဝတံၤန့ၣ် အမ့ၢ်တၢ်လဲၤထီၣ်လဲၤထီတခါလၢ ကၠီထီထီၣ်ဝဲ ကညီကီၢ်စဲၣ်အပတီၢ်စ့ၢ်ကီးနီၤ မၤတဘၣ်ဘၣ်. ပတဲလၢ သုးခိၣ်ဆံၣ်သူး မ့ၢ်ပှၤဒ်အံၤဒ်နုၤ ဒီးပမ့ၢ်က့ၤကွၢ်က့ၤမုၢ်နံၤ အတၢ်မ့ၢ်တၢ်တီလီၤတံၢ်လီၤဆဲးသ့ၣ်တဖၣ် သုးခိၣ်ဆံၣ်သူးနာ်က့ အတၢ်ဖံးတၢ်မၤသ့ၣ်တဖၣ် ကဲဘျုးကဲဖှိၣ်စ့ၢ်ကီးဒီးပဒီပုၢ်ဝဲၢ်ကညီဖိနီၤ တဘျုးကပၤမး ပတဲဒ်န့ၣ်ဒီးပတဲသ့နီၤ မ့ၢ်ကမၣ်ဒီးဝံသးစူၤတၢ်တခါအံၤ ဒီးတၢ်လၢပယီၤမၤဝဲက့ၤကဒါတၢ်ကစီၣ်ခိၣ်တီကဲးနီၤ ပယီၤပဒိၣ်ခွဲးဆူၣ်သုးလၢကျိပျီခိၣ်ထီးန့ၣ် တမ့ၢ်တၢ်နီတမံၤဘၣ် အဝဲဒၣ်န့ၣ် လဲၤဃီၤဝဲဒၣ်လၢ တၢ်မၤလီၢ်ကိးတီၤဒဲးဒီးကျဲမုၢ်ခိၣ်န့ၣ် ထံၣ်ဝဲန့ၣ် ထီဒီးကျိတဂၤန့ၣ် ဟဲ အိၣ်ခိးဒိ ဟဲထီၣ်လံ ဒီးဖီၣ်ဝဲတထံၣ်ဃီ ကၢထီၣ်ဝဲစုဒီး သၢထီၣ်ဝဲလၢကါပူၤတထံၣ်ဃီနီၤ. အါတက့ၢ်န့ၣ် အလဲၤပာ်ဝဲဒၣ်လၢ ယူ ဟဲဝဲဒၣ်ကၠိနီၤ ကၠိပကတဲမးလၢတီၤထီကၠိ ဒီးအဝဲဒၣ်ခွဲးယွ့က့ၤဝဲဖဲန့ၣ် ဒီး အတၢ်န့ၣ် သုးအသီတဖုန့ၣ် အလီၢ်လံၤတဖုလၢဖျိထီၣ်တၢ်မၤလိန့ၣ် အိၣ်ဝဲအဂၤ 5000 ဒ်သိးလၢ ယပဲာ်ထံနီၤဖးတၢ်ကစီၣ်လၢအပူၤကွံာ်နီၤ တဘျုးသီလံ. ဒီးခဲအံၤန့ၣ် လိၣ်ဘၣ်ဝဲအနီၣ်ဂံၢ်ပှဲၤထီၣ် 5000 န့ၣ် မၤဝဲတန့ၢ်ဘၣ်အဃိသတးန့ၣ် အဝဲဒၣ်ဘၣ်လူၤဖီၣ်ဆူၣ်လူၤထိၣ်ဝဲဒၣ်ဒီးကျိကအံၤ န့ၢ်ဝဲပှၤကညီန့ၣ် အဂၤ 140 တၢ်လၢတၢ် 140 အပူၤအံၤန့ၣ် အတၢ်တယၢဒံးဘၣ်, 140 ဒီး စံၣ်မုၢ်စံၣ်ဖျိး, တၢ်စံၣ်မုၢ်စံၣ်ဖျိးဒၣ်အီၤန့ၣ် အိၣ်တီၢ်က့ၤ 80 လီၤ. ဘၣ်မတၤလဲၣ်စံၣ်ဖျိးလဲၣ်, စံၣ်ဖျိးလၢမနုၤဃိလီၤ. စံၣ်ဖျိးလၢတၢ်ဘှဲၣ်ကျိၣ်ဘှဲၣ်စ့ဃိ နမ့ၢ်အဲၣ်ဒိးပာ်ဒ်သိးနစံၣ်ဖျိးန့ၣ် ပဟ့ၣ်လီၤယစ့, ဟ့ၣ်လီၤဝဲဒၣ်ပယီၤအသုး ပဒိၣ်ပပှၢ်စ့ဘျီဒီး ပှၤစံၣ်နာ်က့ ပှၤမၤသးဒ်သိးလၢ ပှၤတထံၣ်အီၤဘၣ်နထံၣ်ဧါနီၤ, ပှၤတထံၣ်တသ့အီၤဘၣ်. ဘၣ်ဆၣ် တၢ်အနီၢ်ကီၢ်န့ၣ်နီၤ ပကတဲဒ်လဲၣ်နီၤ, ပှၤလၢအလဲၤဒုးတၢ်သ့ၣ်တဖၣ်န့ၣ် မ့ၢ်ပှၤလၢအစ့တအိၣ်လၢကပှ့ၤလီၤအသးဘၣ်. အဟံးဝဲတဂၤဆံးအါလဲၣ်နီၤ, ခဲခဲအံၤန့ၣ် မ့မ့ၢ်လၢကွၢ်ဝဲဒၣ်လၢခီမနံၤ ပှၤကညီလၢမၤသးအဒၢးအလီၢ်ဂ့ၤထီၣ်က့ၤ တၢ်အိၣ်တၢ်ဆိးလီၢ် ဂ့ၤထီၣ်လၢကလီၤဝဲန့ၢ်ဧါ, မ့တမ့ၢ်ဘၣ်ဒီး လီၤမ့ၢ်တန့ၢ်ဘၣ် ကဘၣ်လဲၤကဲသုးန့ၣ် အဟံးဝဲဒၣ်လၢ dollar န့ၣ် 24,000 ပီၢ်နီၤ, ပတရၢးပၠးကွၢ်လၢစ့ယိၤန့ၣ် 800,000 ဘျဲၣ်ဆူဖီခိၣ်ညါအဝဲန့ၣ် နမ့ၢ်ပှ့ၤလီၤနသးကန့ၣ်န့ၣ် နပူၤဖျဲး ဒီးတၢ်ဆူးနီၣ်ကွဲးနီၣ်ဝဲနမံၤနသၣ်လၢ နဖီၣ်သုးတဘၣ်ဘၣ်. နဘုးလီၤနစုလံ နဖီၣ်သုးခါအံၤတဘၣ်ဘၣ် ဒီးနခိၣ်ပူၤလံမး, ဟ့ၣ်တၢ်ဒိ အဝဲဒၣ်အဲၣ်ဒိးတဲဝဲဒ်န့ၣ်, ဘၣ်ဆၣ်သနာ်က့ တၢ်မၤအနီၢ်ကီၢ်ကန့ၣ် ကယဲၢ် အလိၣ်ဘၣ်လၢပှၤသးစၢ်နၤဧၢနီၤ, နီၢ်တၢ်ပာ်ပနီၣ်န့ၣ် 18 နံၣ်တုၤလၢ 35 မ့ၢ်ဧါ, ခါခါအံၤန့ၣ် အဝဲလူၤဖီၣ်ဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် တၢ်ကီတၢ်ခဲဒီးကဲထီၣ်ဝဲဒၣ်လၢကီၢ်ပယီၤပူၤန့ၣ် ပှၤသးစၢ်သ့ၣ်တဖၣ်န့ၣ် ကစံၣ်လၢကီၢ်စဲၣ်ကါဃၢၤလၢထံဆၢကီၢ်ဆၢလၢကါဃၢၤန့ၣ် တညီဘၣ်. ကျဲထဲတဘိလၢဝဲ မ့ၢ်ဒၣ်ယိၤကီၢ်, အဝဲသုးဃီၤသးလၢယိၤကီၢ်ဒီး ဟဲအါထီၣ်ဝဲဒၣ်ကွ့ၢ်ကွ့ၢ်လၢထံဆၢကီၢ်ဆၢ လၢယိၤကီၢ်ကစၢၢ်ခိၣ် လၢယအိၣ်တကပၤနာ်က့ ဖျိးထီၣ် ကွ့ၢ်ကွ့ၢ်က့လီၤ. မၤတဘၣ်ဘၣ်တၢ် ပှၤတအဲၣ်ဒိးကဲသုးဒီး ဒီးတၢ်တမံၤလၢမ့ၢ် online မၤဝဲဒၣ်န့ၣ် ဖီၣ်န့ၢ်ကညီ အဝဲ အခိၣ်နူာ်အိၣ်ယံၤထံၣ်ညါ ကၠီထီထီၣ်တၢ်ကူၣ်ဘၣ်ကူၣ်သ့ခိၣ်နူာ်စဲးဖိ ဒုးထီၣ်ဝဲတၢ်မၤလိ စှၤကီၢ်လါ တလါခံလါသ့ၣ်ညါဘၣ်နီၤ လၢအသီ 10 သ့ၣ်အိၣ်ခဲလၢာ်လီၤ. ဒီးမ့မ့ၢ်ကညီဖိန့ၣ် အဝဲဆှၢဝဲဒၣ်လၢ စကဲတပၤ ဆှၢလၢယိၤဒိၣ်တပၤ ဆှၢဝဲဒၣ်လၢ တၢ်လီၢ်လၢတမ့ၢ်ကညီကီၢ်စဲၣ်ဘၣ်. မ့မ့ၢ်ဖီၣ်န့ၢ်ဝဲဒၣ်လၢတလၢၤပယီၤန့ၣ် အဝဲဆှၢထီၣ်ကဒါလၢ ကညီကီၢ်စဲၣ်တကပၤဃီ ဒီး ပကတဲဒ်လဲၣ်နီၤ တၢ် မ့ၢ် online မၤဝဲနီၤ မ့ၢ် online မၤဝဲထံၣ် မၤဝဲ ဆူၣ်ဖဲလဲၣ် ဘၣ်ဆၣ်နီၤ တၢ် အဝံသးစူၤ ယကွဲးတၢ်တခါအံၤ မၤန့ၢ်ဝဲဒၣ်ပှၤသုးဖိအဂၤ 140 နီၤ အပှၤသ့ၣ်တဖၣ် ဘၣ်ဆၣ်သနာ်က့နီၤ တဲဝဲဒၣ်အံၤ နဖီၣ်ဝဲဒီးကျိန့ၣ် နာ်က့လဲၤပာ်ဝဲဒၣ်လၢတၢ် လၢကၠိတဖျၢၣ်ဖျၢၣ် နစ့ဝါ နစ့မ့ၢ်အိၣ်ဟ့ၣ်လီၤပှၤ အဝဲ 800,000 ဘျဲၣ်လၢစ့ယိၤန့ၣ် နမ့ၢ်ဟ့ၣ်လီၤဒီးနပူၤဖျဲး ပာ်ဒ်သိးနကစံၣ်ဖျိး ဒီးနဂ့ၢ်နကျိၤန့ၣ် နာ်က့ခီန့ၣ် တ confirm ဝဲဒၣ်လၢပှၤမ့ၢ်ဟဲခွဲးဒီးတဘျီန့ၣ် ကပူၤတပူၤလဲၣ်. နာ်က့မ့ၢ်လီၤစ့ဒုး တၢ်မၤနီၣ်မၤဃါကအိၣ်ဝဲဒၣ်လၢ တၢ်ဟီၣ်ကဝီၤလီၢ်လၢနကအိၣ်အလီၢ်န့ၣ်လီၤ. ဒီး ပယီၤအသုး မ့ၢ် online သုး ခါခါအံၤန့ၣ် ပာ်ဖျါထီၣ်ဝဲအသးလၢတၢ်ဒုးတၢ်ယၤတၢ်အိၣ်သးတဘျီညါအံၤ နာ်လီၤဝဲကွ့ၢ်ကွ့ၢ်ခီဖျိလၢ corruption တၢ်အီၣ်ကဘျံးအီၣ်ကဘျၣ် ခါခါအံၤန့ၣ် အဝဲမၢလီၤဝဲပှၤလဲၤခွဲသုးသ့ၣ်တဖၣ် စးထီၣ်ဝဲဒၣ်လၢသုးခိၣ်သုးနၢ်လၢကနုာ်ဃီၤလၢဒူသဝီပူၤဒီး ခိၣ်နၢ်သ့ၣ်တဖၣ်လၢအအိၣ်လၢဒူသဝီပူၤလၢကမၤစၢၤ ကအိၣ်လၢကီၢ်ရ့ၣ်ဧါ ကီၢ်ဆၣ် အဒူသဝီကရူၢ်ပူၤဧါ ဒ်န့ၣ် အဝဲအိၣ်ဒီးတၢ် corruption ခဲလၢာ်ခဲဆ့လၢဃုာ်ဒီး သုးလၢအဘၣ်မူဘၣ်ဒါသုးခိၣ်သ့ၣ်တဖၣ်လၢဟ့ၣ်လီၤတၢ်ကလုၢ်န့ၣ်လီၤ. ဖဲဟီၣ်ကဝီၤကိးတီၤဒဲးခါခါအံၤန့ၣ်နီၤ တၢ်ပူၤဖျဲးအလီၢ်မ့ၢ်ဝဲဒၣ်တၢ်ပှ့ၤလီၤက့ၤသး corruption တၢ်ဒုးဝဲဒုးကဲထီၣ်က့ၤမးလၢ corruption အတၢ်ဒုးနီၤ နဒုးတၢ်တနၢၤဘၣ်နီၤ ပှၤသုးဖိလၢအသးဂံၢ်ဘါလၢကလဲၤဒုး အဝဲဒၣ်ပှၤထီဒါမီၤစိရိၤန့ၣ် အဝဲကွၢ်ဝဲတမုာ်မးလံ. ပှၤဖီၣ်န့ၢ်ဆူၣ်အီၤ ပှၤမၢလဲၤဒုးန့ၣ် ဒုးတမုာ်ဘၣ်. ဒီးလၢတၢ်ကစီၣ်ပာ်ဖျါဝဲလၢတၢ်အီၣ်တၢ်အီဒီးတဂ့ၤဘၣ်, တအိၣ်တကူတလၢဘၣ်, တအီဘၣ်ထံလၢအကဆှဲကဆှီဘၣ် ဒီးဘၣ်သၣ်ဝံၤသၣ်စ့ၤအဝဲန့ၣ် မ့ၢ်ပယီၤသုးတၢ်အိၣ်သးခါအံၤ ပာ်ဖျါထီၣ်ဝဲလၢအကျိၣ်အစ့လၢကဆီၣ်ထွဲဝဲဒၣ် ကီထၣ် ယိၤကိးဝဲနီၤ လၢသုးမုၢ်တပၤန့ၣ် လီၤစၢ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ပကတဲမးလၢ မ့ၢ်အီၤလၢသ့ၣ်စးဖီးလံနီၤ. ဒီးလၢအပူၤကွံာ် အဂၤ 5000 လၢအဖျိထီၣ်ဝဲဖဲလါအ့ဖြ့ၣ်န့ၣ်နီၤ လါအ့ဖြ့ၣ်ပူၤ လါမးစးပူၤဧါ ယတနီၣ်လီၤက့ဘၣ်, အဝဲဆှၢဝဲဒၣ်လၢတၢ်လီၢ်န့ၣ် အတီၤ 150, အတီၤ 150 ခါအံၤ လူၤခွဲဆူၣ်လဲၤကိၢ်လီၤ. ဘၣ်ဆၣ်ဒ်သိးတဲန့ၣ်နီၤ သုးတနီၤနီၤဒီး အဟံၣ်ဖိဃီဖိဒီး အလိၣ်ဘၣ်တၢ်သူတၢ်စွဲက့ၤဒီး ပှၤ ကၠီၣ်တဲၣ်ကိးဝဲ เจ้าหน้าที่ เจ้าหน้าที่ န့ၣ် စးထီၣ်ပမ့ၢ်ဟ့ၣ်ဒၣ်ဒိသဝီသးပှၢ်ကရူၢ်ခိၣ် စးလၢ อบต. อบต. ဒီး နဲၣ်ရွဲၣ်သ့ၣ်တဖၣ်လၢအိၣ်ဖဲန့ၣ်န့ၣ် အဝဲသ့ၣ်တဖၣ် သးကညီၤဘၣ်ဝဲပှၤထံဖိကီၢ်ဖိ ဘၣ်ဆၣ်သနာ်က့ မ့ၢ်တလီၤက့ 2400 US ဘၣ်န့ၣ် လီၤတဲာ်လၢက့ယိၤ 80000 ဘျဲၣ်ဘၣ်န့ၣ် ကဘၣ်လဲၤဖဲလီၢ်လီၤလီၤ. မ့ၢ်လီၤဝဲဒၣ်န့ၣ် က့တလိၣ်ကက့ၤမၤလီၤ က့ၤသူဝဲဒၣ်လၢ အကစၢ်ဂီၢ်တနီၤဒီး ကဟ့ၣ်လီၤပယီၤအသုးအပှၤဘၣ်မူဘၣ်ဒါပဒိၣ်ပပှၢ်တနီၤ, တၢ်တဂၤမိၣ်သၣ်ကနၣ်ဒီးပှၤ 80000 ညါ ဒီပုၢ်ဝဲၢ်သ့ၣ်နီၤ 80000 ဘျဲၣ်ညါ. အဃိသတးန့ၣ် ပကတဲယလဲၣ်နီၤ, တၢ်ဒုးဝဲအကဲထီၣ်က့ၤမးလၢတၢ်ဒုး corruption အတၢ်ဒုး, တၢ်ဒုးယဲမ့ၢ်အိၣ်န့ၣ် အကနၢၤဝဲအဂီၢ်န့ၣ် တယုၢ်နီၣ်ဟဲထီၣ်နီၤ. ပက့ၤကွၢ်က့ၤလၢတၢ်စံၣ်စိၤတဲစိၤန့ၣ် ပကထံၣ်ဘၣ်ကီၢ်အမဲရကၤလၢအဝဲသ့ၣ်မၤစၢၤဝဲဒၣ်လၢအပူၤကွံာ် Vietnam တၢ်ဒုး, Vietnam ကလံၤစိးဒီးကလံၤထံးဒုးလိာ်သး ကလံၤစိးတကပၤန့ၣ် အဝဲဒၣ်ကီၢ်အမဲရကၤဟ့ၣ်လီၤဝဲကျိၣ်စ့အါအါဂီၢ်ဂီၢ်လီၤ. မ့မ့ၢ်အဝဲတပၤန့ၣ် တလိၣ်တဲလၢကျိဂ့ၤဘၣ် ကျိလီၢ်လံၤဖီဃးကစၢ်တ့ထီၣ်န့ၣ်ဒီး အခီၣ်ဖံးလၢကထီၣ်တၢ်ဒုးတအိၣ်ဘၣ် ဆ့ကၤ uniform တအိၣ်ဘၣ်, ဘၣ်ဆၣ်သနာ်က့ဒုးတၢ်လၢအသူၣ်ဒီဖျၢၣ်သးဒီဖျၢၣ်လၢဒုးန့ၢ်က့ၤတၢ်သဘျ့, က့ၤကွၢ်လၢကလံၤစိးတကပၤဟီ, ကလံၤစိးတကပၤန့ၣ် အဒိးန့ၢ်တၢ်စုတၢ်ကဝဲၤလၢအဂ့ၤလဲၣ်လဲၣ်ဒီး တၢ်ကူတၢ်သိးတၢ်အီၣ်တၢ်အီလၢ အရ့ဒိၣ်ဒီးကျိၣ်စ့သ့ၣ်တဖၣ်အါအါဂီၢ်ဂီၢ်, ဘၣ်ဆၣ်သနာ်က့ ဘၣ်မတၤဒ်လဲၣ်လၢကလံၤစိးတခီန့ၣ် အဘၣ်စိဝဲဒၣ်ကလံၤထံးလၢအမ့ၢ်ပှၤလၢ အဂံၢ်အဘါကၢ်ဒိၣ်မး ဘၣ်ဆၣ်ဒုးတၢ်လၢသးန့ၣ် အဝဲသ့ၣ်တဖၣ်န့ၣ်နီၤ ပှၤ Vietnam အခိၣ်အနၢ်သ့ၣ်တဖၣ်န့ၣ် အဝဲ corruption အဃိနီၤ, က့လၢကီၢ်အမဲရကၤဟ့ၣ်လီၤမၤစၢၤအီၤန့ၣ် အဝဲက့ၤအီၣ်ဝဲဒၣ် က့ၤမၤထီၣ်မၤထီဘၣ်သကိးဝဲဒၣ် အသုးခိၣ်သုးနၢ်ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်, အဃိသတးန့ၣ် ပှၤသုးဖိလၢကဒုးတၢ်န့ၣ် အဂံၢ်အဘါ အသးဂံၢ်ဘါတအိၣ်ဘၣ်န့ၣ်လီၤ. တၢ်မၤသးဒ်အံၤန့ၣ် ကဲထီၣ်ဝဲဒၣ်လၢကီၢ်ပယီၤအပူၤလၢမုၢ်မဆါတနံၤညါ ခီဖျိလၢ corruption ကဲထီၣ်ဝဲဒၣ်လၢသုးအကျါလၢပဒိၣ်အပှၤမၤတၢ်ဖံးတၢ်ဖိအကျါ တၢ်တခါအံၤန့ၣ် တၢ်ကစီၣ်န့ၣ် ပိာ်ဟးထီၣ်ဝဲဒၣ်ဖဲမဟါတနံၤဒီး ဆူမဲာ်ညါတနံၤညါမ့ၢ်ဂ့ၤ ခဲမုၢ်ဆ့ၣ်မ့ၢ်ဂ့ၤန့ၣ် ကဘၣ်တၢ်ကတိၤအဂ့ၢ်ဘၣ်ဃးလၢ ပယီၤအသုးအတၢ် corruption ဒီးသုးလၢအဂံၢ်အဘါစၢ်လီၤဝဲ စၢ်လီၤဝဲကိးမုၢ်နံၤဒဲး wake ကလီၤဝါကိးဝဲ ယကိးမ့ၢ်တကမၣ်ဘၣ်မး မ့ၢ်ကမၣ်ဒီးဝံသးစူၤလီၤနီၤ တ strong ဘၣ်မး wake ကဒါလီၤက့ၤလီၢ်ခံဒီး တမ့ၢ်ဝဲအဲၣ်ဟးသံဘၣ်နီၤ တၢ်တခါအံၤ ဝံသးစူၤ မ့မ့ၢ်လၢကၠီၣ်တဲၣ်သူတၢ်ကတိၤန့ၣ် တဲဝဲဒၣ် ပှၤလဲၤဒုးတၢ်သ့ၣ်တဖၣ်န့ၣ်နီၤ မ့ၢ်ပှၤလၢအစ့တအိၣ်ဘၣ်ဒီး ပှ့ၤတၢ်သဘျ့တန့ၢ်ဘၣ်န့ၣ်လီၤ. ဘၣ်လဲၤန့ၢ်ဆူၣ်ဝဲ ဒီးတဲဝဲဒၣ် รัฐบาลพม่าเริ่มทำสงครามคอร์รัปชัน ပယီၤပဒိၣ်မ့ၢ် online န့ၣ် အဝဲစးထီၣ်မၤဝဲ corruption အတၢ်ဒုးလၢထံပူၤကီၢ်ပူၤလံ. ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤလၢ အဟူးထီၣ်ဂဲၤလီၤ ပှၤပဲာ်ထံနီၤဖးတၢ်တဂၤန့ၣ် စံးဝဲဒၣ်ဒ်အံၤ, အမ့ၢ်ဟူးထီၣ်ဂဲၤလီၤလၢတၢ်တဂ့ၢ်တခါအဃိ ဖဲစးထီၣ်လံန့ၣ် အတၢ်စူးပာ်လံတဲဝဲဒၣ်နီၤ, ဒီးမၤသးဒ် တမ့ၢ်ဘၣ်နီၤ တၢ်တခါဒီး လၢကၠီၣ်တဲၣ်ကျိာ် ทุกหมู่บ้านมีฝ่ายต่อต้าน ဒူသဝီပူၤ ကိးဖျၢၣ်ဒဲးလၢကီၢ်ပယီၤန့ၣ် အိၣ်ဒီးပှၤလၢအထီဒါပယီၤ အိၣ်ဒီးအတၢ်မဲာ်ချံသ့ၣ်တဖၣ်အစဲးသွဲးနီၤ, ပှၤသဝီဖိန့ၣ်သ့ၣ်ညါပှၤအံၤအိၣ်လၢပယီၤသုးတပၤ, ပှၤအံၤအိၣ်လၢ PDF တပၤ မ့တမ့ၢ်ဘၣ်လၢကညီအတၢ်ထူၣ်ဖျဲးသုးမုၢ်ဒိၣ်ပူၤဧါလၢ တဘျုးကပၤမး, ဒီးဖဲလၢပယီၤအသုး ဖီၣ်န့ၢ်ဝဲဒၣ်ပှၤသးစၢ်ဖိသ့ၣ်တဖၣ်ဒီး က့ၤဆှၢဝဲအဆၢကတီၢ်န့ၣ်နီၤ, သမံသမိးအဆၢကတီၢ်န့ၣ် ပှၤလၢအထီဒါပယီၤသ့ၣ်တဖၣ်န့ၣ် အိၣ်ကၠီၣ်တဲၣ်ကိးဝဲ มือ sniper ခိးခးဝဲ, ခိးဖျဲးဝဲဒၣ်ပယီၤသုးလၢ အမၤသးလၢ အဆဲးကွၢ်သးလၢတၢ်ပျီပူၤဒီးသမံသမိးတၢ်ဒူၣ်န့ၣ် ချုးမးမးလီၤ တဲဝဲဒၣ် sniper ဒီးနအိၣ်ခး စုမ့ၢ်ဘျၢဒီး 1 ကံလိတၢ်ဒ့စၢၤန့ၣ် တၢ်ကီတၢ်ခဲတအိၣ်စ့ၢ်ကီးဘၣ်. အဲၣ်ဒိးဘၣ်ထီၣ်တၢ်မၤလိဖျိက့လီၤ တၢ်တမံၤန့ၣ် အဝဲဒၣ်ကၠီၣ်တဲၣ်တဲဝဲ คอยสอย สอย စံးတၢ်န့ၣ် မက့ၤဝဲဒၣ် လၢပယီၤသုးခိၣ်တဂၤတဂၤ မက့ၤကွံာ်ဝဲဒၣ်ဒ်သိးပှၤမက့ၤအီၣ်တၢ်သၣ်န့ၣ် ယကွၢ်ကျၢၤသးယၤက့တဲာ်ကနၣ်တၢ်ကစီၣ်ခါအံၤနီၤ. OK နီၤ. ပမ့ၢ်စံးမးဒ်အံၤန့ၣ် ပကဟဲပဲာ်ထံနီၤဖးဝဲ ဖုၣ်ကိာ်ဖိတစဲးဖိ. OK နီၤ, ဒီပုၢ်ဝဲၢ် မ့မ့ၢ်ဒ်န့ၣ်သၢပျၢၤန့ၣ် ယအိၣ်ဒီးယတၢ်ပဲာ်ထံနီၤဖးအိၣ်ခံထံၣ်လီၤနီၤ လၢတၢ်ကစီၣ်တခါအံၤအဖီခိၣ်န့ၣ်, တၢ်တၢတမံၤန့ၣ် ယအဲၣ်ဒိးပဲာ်ထံနီၤဖး ဟ့ၣ်ထီၣ်တၢ်ဆိကမိၣ်ဒ်အံၤမး, လံာ်ကြီကြာ်အတၢ်တိာ် လၢထီၣ်ပှဲၤထီၣ်လံ. အံၤက นกอินทรี အတၢ်မုၢ်လၢ်တီာ်ပာ် လၢထီၣ်ပှဲၤထီၣ် အဒံးဆ့ဝဲတဘ့ၣ် မ့ၢ်ယံာ် မ့ၢ်ဖုၣ်ခီၣ် နီၤ ပျၢ်ဃီၤဝဲဒံးဆ့ မ့ၢ်အစ့ၣ်ထွဲသ့ၣ်ညါဘၣ် အတၢ်မုၢ်လၢ်လၢထီၣ်ပှဲၤထီၣ်လံ. မ့ၢ်လၢထီၣ်ပှဲၤထီၣ်န့ၣ် အဝဲကတယါထီၣ်ဝဲအဒံးဆ့ခံဘ့ၣ်လၢာ်, ဒံးဆ့အိၣ်တဘ့ၣ်ဒံး မ့ၢ်ဒံးဆ့တဘ့ၣ်န့ၣ် မ့ၢ်ထံကီၢ်ဖဲလဲၣ်တဘ့ၣ်လဲၣ်ဒီး ပတသ့ၣ်ညါဘၣ်မး, ကဘၣ်မ့ၢ်ဝဲဒၣ်ထံကီၢ်လၢအိၣ်ဝဲဒၣ်ဒီး ပတဲဒ်လဲၣ် အတၢ်စိတၢ်ကမီၤတစဲးဖိယဲနီၤ လၢအအိၣ်တယံၤတဘူးဝဲဒၣ်ဒီးကီၢ်ပယီၤဘၣ်. ကဘၣ်မ့ၢ်ထံကီၢ်ဝဲန့ၣ် ထံကီၢ်ဖဲလဲၣ်တဘ့ၣ်လဲၣ်ဒီး ပတသ့ၣ်ညါဘၣ်. အဝဲန့ၣ် ယတၢ်ပဲာ်ထံနီၤဖးတရၢပၠးဝဲ တၢ်လၢလံာ်ကြီကြာ်န့ၣ် ထိၣ်မ့ၢ်ဂ့ၤ လံာ်မ့ၢ်ဂ့ၤန့ၣ် ဒံးဆ့မ့ၢ်တအိၣ်ခံပၤ နဝါယၤအံၤ တန့ၢ်ဘၣ်. ဒံးဆ့ခါအံၤန့ၣ် တၢတပၤန့ၣ် ဖျါထီၣ်ဝဲလီၤတံၢ်လီၤဆဲးလၢ ဝံဝဲတကပၤန့ၣ် ကသုးဘၣ်ဝဲဒၣ်ကီၢ်ပယီၤန့ၣ် အဝဲဒၣ်န့ၣ် မ့ၢ်ဝဲဒၣ်ကပၢ်ယံၤပူၤဖုၣ်ခီၣ်န့ၣ်လီၤ. ဒံးဆ့ဝဲတပၤဒီး အကစၢ်ဒုးတဟဲလၢအကစၢ်ဒံးဘၣ်. တုၤလၢဒံးဆ့ခံပၤထီထီၣ်ဝဲလၢပှဲၤဒီး အကစၢ်ကပၢၢ်ဃီၤဝဲ, အဝဲဒၣ်ပတဲမးလၢ ကီၢ်အမဲရကၤ အတၢ်မုၢ်လၢ်တိာ်ပာ်, မ့ၢ် online မ့ၢ်မၤဝဲအသးကဲအံၤကွ့ၢ်ကွ့ၢ်န့ၣ် အဝဲဒၣ်လံာ်ကြီကြာ်တၢ်ပညိၣ်ကွၢ်စိန့ၣ် လၢထီၣ်ပှဲၤထီၣ်ဝဲဒ်ချ့တၢ်ဆၢကတီၢ်ကလီၤစှၤဝဲဖဲန့ၣ်ဒံး, အဝဲန့ၣ်လၢယတၢ်ပဲာ်ထံနီၤဖးနီၤ, တၢ်ခံမံၤတမံၤန့ၣ် ပယိၤဒိၣ်, ပကိးမးလၢပယိၤဒိၣ် ပယိၤန့ၣ် မ့ၢ်ဒၣ်တရူးနီၤ ပသ့ၣ်ညါန့ၣ် มังกร ယိၤတဲဝဲဒၣ်နီၤ, အတပူၤဒီးကဘၣ်ကကတိၤသကိးတၢ်ဒီးလံာ်ကြီကြာ်ဘၣ်. မ့မ့ၢ်လၢကတပြၢလိာ်သး ကဒုးလိာ်သး ကထိလိာ်သးဒီးအတအိၣ်ဘၣ်, ဆိကမိၣ်တအိၣ်ဘၣ်. တၢ်ခဲလၢာ်ခဲဆ့ တၢ်ဒုးတၢ်ယၤန့ၣ် မ့ၢ်တၢ်လၢအမၤဟးဂီၤ န့ဆၢၣ်တၢ်ဘၣ်တ့ အမၤဟးဂီၤသးသမူသ့ၣ်တဖၣ်ဒီး တၢ်ဃံတၢ်လၤလၢဟီၣ်ခိၣ်ဒီဘ့ၣ်ဘၣ်ဃး ထဲထံတဘ့ၣ်ကီၢ်တဘ့ၣ်တကးဘၣ်နီၤ. အဃိသတးန့ၣ် တရူးန့ၣ်တမၤဘၣ် တၢ်လၢကျဲဟးထီၣ်လၢအဂ့ၤ လၢကီၢ်အမဲရကၤစ့ၢ်ကီးတအဲၣ်ဒိး တၢ်ဂ့ၢ်ဂူာ်ဒီးဘၣ်သဂၢၢ်လိာ်သးဘၣ်. ကတၢၢ်န့ၣ် ကမ့ၢ်တၢ်ကတိၤသကိးတၢ် ခဲကီၢ်န့ၣ် ယတၢ်ပဲာ်ထံနီၤဖးန့ၣ် တရူးကတဲအၢ တၢ်တလိၣ်ယတၢ်နီၤအံၤ အိၣ်လၢဟီၣ်ကဝီၤ ဘၣ်မတၤဒ်လဲၣ် ယပနံာ်တၢ်ကၤခဲလၢာ်ခဲဆ့ ယပှၤန့ၣ်အိၣ်ပာ်ဖဲခဲလၢာ်ခဲဆ့လံ. ကဲအံၤတလိၣ်န့ၣ် ကွၢ်ဖဲနကလဲၤ ลงทุน ယိၤကိးဝဲဒၣ်နီၤ ကွၢ်ဖဲနကလဲၤကွံာ်လီၤကျိၣ်ကွံာ်လီၤစ့ဒီး မ့ၢ်ဝဲနဟီၣ်ကဝီၤဝဲဖဲ ကဲပမၤတၢ်အၢၣ်လီၤပ တၢ်တလိၣ်ယကွၢ်ထွဲအံၤတလိၣ်ဒီး ကွၢ်ဖဲနမၤန့ၣ် ဘၣ်ဆၣ်တၢ်တလိၣ်အံၤမ့ၢ်တဲလိၤလိၤန့ၣ် အဝဲကဲထီၣ်ယတၢ်လံ. တၢ်ကတိၤန့ၣ်ကဟးထီၣ်ဝဲ တၢ်ကတိၤသကိး တကဲထီၣ်ဒံးဘၣ် နာ်က့ပတရၢကွၢ်န့ၣ် အတပူၤဘၣ်မး. ပကွၢ်က့ၤလၢမုၢ်မဆါတနံၤညါလၢတၢ်အိၣ်သးခဲခဲအံၤဒီး မ့ၢ် online အသ့ၣ်စးဖီၣ် ကျဲးစၢးလဲၤဆူညါ ကျဲးစၢးမၤတၢ်ဆူညါတကးဒံးဘၣ် ပှၤသုးဖိသံၣ်ဖိသ့ၣ်တဖၣ်န့ၣ် သ့ၣ်ညါဝဲအတၢ်တတီတလိၤဘၣ် တၢ်အီၣ်ကဘျံးအီၣ်ကဘျၣ်လၢ အဝဲဒၣ်အပဒိၣ်အဃိသတးန့ၣ် အပှၤသုးဖိသ့ၣ်တဖၣ်စးထီၣ်မၤတၢ်အီၣ်ကဘျံးအီၣ်ကဘျၣ်လၢကိးဝဲလၢ corruption လၢတၢ်ခွဲသုး ဒီးတၢ်ပျၢ်ဖျဲးဝဲတၢ်သဘျ့သ့ၣ်တဖၣ်ဒီး ဟံးဝဲအလုၢ်အပှ့ၤဒိၣ်မး အဝဲထံကီၢ်ကဖှီၣ်လီၤ တကးဒံးဘၣ်နီၤ အဝဲဒၣ် သုးအဂံၢ်အဘါန့ၣ် ကစၢ်လီၤကစၢ်လီၤဝဲဒၣ်န့ၣ်လီၤ. ပှၤထီဒါတၢ်ကလုာ်ဒူၣ်လၢထီဒါအီၤသ့ၣ်တဖၣ်စးထီၣ်လၢကညီ ကရံၣ်နံၤ ကခ့ၣ် ကယၤ အရကၤ တအါဂၤမ့ၢ်ဂ့ၤ အိၣ်ဒီဒူၣ်ဒီးတလၢၤမ့ၢ်ဂ့ၤန့ၣ် ပှၤတဒူၣ်န့ၣ် အဂံၢ်ဘါကဆူၣ်ထီၣ် ကဆူၣ်ထီၣ် ကဆူၣ်ထီၣ် ဘၣ်မနုၤလဲၣ် စုတဘျုးခီလၢအဲၣ်ဒိးဟဲနုာ်လီၤ ဆီၣ်ထွဲဝဲ ဘၣ်ဆၣ်သနာ်က့မၤဝဲဒၣ်လိၤလိၤန့ၣ် ဖျါမးလၢအဝဲပာ်န့ၢ်ဝဲဒၣ် အပယိၤအမဲာ်သၣ်နၤဒ့နီၤ, ပယိၤ ပကတဲမးတၢ်ကၠီဒိၣ်အိၣ်ဘူးဝဲ အိၣ်တကီန့ၣ်ဒီးလၢ အမံၤဟူသၣ်ပိအိၣ်ဒီးတၢ်စိတၢ်ကမီၤလၢဟီၣ်ခိၣ်ဒီဘ့ၣ် ကီးအမဲရကၤနာ်က့ဒီး ပျံၤဘၣ်ဝဲဒံး အဝဲဒၣ်ပျံၤအမဲရကၤက့နီၤ တမ့ၢ်တပျံၤဘၣ် မ့ၢ်ဘၣ်ပျံၤဝဲ, မ့မ့ၢ်ကီၢ်ပယီၤမ့ၢ်ကဲနီၣ်အတၢ်ဒီး အဝဲန့ၣ် အတပျံၤဝဲဘၣ် ဘၣ်မတၤဒ်လဲၣ် ပကွၢ်လၢတၢ်အိၣ်သးဟီၣ်ခိၣ်ဂီၤမ့ၢ်ဂ့ၤဒီး ကၠီၣ်တဲၣ်ကိးဝဲ ဖူမံၣ်ပထ့ၣ်နီၤ တၢ်အိၣ်သးခဲလၢာ်ခဲဆ့န့ၣ် မ့ၢ်အိၣ်ဘၣ်လၢကီၢ်ပယီၤန့ၣ် တရူးန့ၣ် အဝဲကသၣ်ဒိၣ်က့ၤ အဃိသတးန့ၣ် တၢ်ဒုးတၢ်ယၤကအံၤန့ၣ် ပှၤတလီၤကီဘၣ် ဟီၣ်ခိၣ်ဒီဘ့ၣ်တလီၤကီဘၣ် UN တလီၤကီဘၣ် ကျဲးစၢးဃုကျဲဟးထီၣ်န့ၣ်ဒံးဧါနီၤ ယပၢ်မ့ၢ်ခၢၣ်စး ယပူၤမ့ၢ်ခၢၣ်စးလၢ ကရဲၣ်ကျဲၤ စးပၠးဝဲတဘျီကဲ ကွံာ်လီၤဝဲဘၣ်တကးလိဖျၢၣ်နၤ ပူၤ ကနၣ်ပၠးဝဲမ့ၢ် ပှၤအီၣ်ဝဲမးဆံၣ်ဆၢကံခၣ်လဲၤလီၤဒ်လဲၣ်, အဝဲန့ၣ်တၢ်ဂ့ၢ်န့ၣ်ဖျါထီၣ်လံလၢ ပှၤထံၣ်ဃုာ်ဝဲဒၣ်ဒီး ယပူၤအတၢ်ရဲၣ်တၢ်ကျဲၤနီၤ, ဖုခီၣ်တၢ်ရဲၣ်တၢ်ကျဲၤလၢ အကကျဲၤဃူကျဲၤဖိးဒီး တကးဒံးဘၣ် ဃုထၢကျဲလၢကကတိၤသကိးတၢ်ဒီးကလုာ်ဒူၣ် မ့မ့ၢ်ပယီၤပဒိၣ်န့ၣ် တဃုထၢဝဲလၢကကတိၤသကိးတၢ်ဘၣ်. နီၤ ဘၣ်မနုၤလဲၣ် ပှၤယပူၤဒီးပှၤတရူးခံကီၢ်အံၤန့ၣ် အတၢ်ဘျၢလီၤကျိၣ်ဘျၢလီၤစ့လၢကီၢ်ပယီၤန့ၣ် အဒွးက့ၤဝဲအနံၣ် 50 အနံၣ် 100 ဆူမဲာ်ညါ 30 40 50 ဆူမဲာ်ညါ 100 okay ပှၤလၢဘျၢလီၤတၢ်န့ၣ် အတၢ်ဆိကမိၣ်ထီမးပဒိၣ်န့ၣ် ပသံဒၣ်ဝဲ ဘၣ်ဆၣ်ပထံဖိကီၢ်ဖိ ပထံပကီၢ်တၢ်ဘျုးတၢ်ဖှိၣ်တၢ်ဟဲနုာ်သ့ၣ်တဖၣ်န့ၣ် အိၣ်က့ၤဒၣ်ဝဲလၢပဖိစိၤပလံၤစိၤ အဝဲမ့ၢ်ထံကီၢ်လၢအအိၣ်ဒီး အခိၣ်နူာ်လၢ တၢ်ဟ့ၣ်လီၤသး ပကတဲမး မၤထူရၤ အတၢ်ဆိကမိၣ်ဒီးပတဲသ့ မ့ၢ်တၢ်ဂ့ၤနီၤ အဝဲမ့ၢ်စ့ၢ်ကီးတၢ်ခွဲးတၢ်ယာ်ဂ့ၤလၢကညီ ကညီဖိအဂီၢ် ကညီခိၣ်နၢ်အဂီၢ်, ဒ်သိးယတဲန့ၣ် ပှၤတဲနာ်က့ ကမျၢၢ်တဲနာ်က့နၤဒ်လဲၣ်ဒ်လဲၣ်, နမ့မ့ၢ်ကညီအခိၣ်နၢ်လၢအဂ့ၤန့ၣ် နကပျၢ်န့ၢ်ဝဲဒၣ် နပှၤထံဖိကီၢ်ဖိအတၢ်ကမၣ်, နတစၢဃာ်အဝဲသ့ၣ်တၢ်ဘၣ်, ဒီးတၢ်စံးတၢ်ကတိၤလၢ အမ့ၢ်ကဲထီၣ်တၢ်ဖံးလိမၤလိတၢ်ဆိကမိၣ်န့ၣ် ကြၢးဘၣ်လၢ န ဒိကနၣ်ဒီးပှဲၤထံစ့ၢ်ကီး စၢၤသွဲၣ်သီသ့ၣ်တဖၣ်အတၢ်ဟ့ၣ်ထီၣ်စ့ၢ်ကီးန့ၣ်လီၤ. ဂ့ၤလံ, နမ့ၢ်ကဲထူန့ၣ်ထူဒၣ်ဝဲတံၢ်တံၢ်, လီၤဘျၢလၢကပံာ်ပူၤ ကပျၢၤပူၤ ပှၤထုးထီၣ်ဒီးဘီငီဒ်လီၤလီၤလီၤ. အဝဲန့ၣ်မ့ၢ်ထူ တၢ်လုၢ်ဒိၣ်ပှ့ၤဒိၣ်, ဒီး မတၤတဂၤလၢ ကအဲၣ်ဒိးလၢ ထီၣ်ပၢထီၣ်ပြးဒီးမၤဟးဂီၤထံကီၢ်ပှၤကလုာ်တအိၣ်နီတဂၤဘၣ်. ပှၤလၢဟဲထီၣ်ပၢထီၣ်ပြးတၢ်ကိးဂၤဒဲးန့ၣ် ဆၢမုၢ်လၢ်ဝဲလၢ ကဆှၢလဲၤကနီၣ်လဲၤကပၢဆှၢထံကီၢ်ဒီးပှၤကလုာ်ဒီးတၢ်မုၢ်ကျိၤဝဲၤကွာ်သ့ၣ်တဖၣ်ကလဲၤထီၣ်လဲၤထီဝဲကိးဂၤဒဲးလီၤ. ပှၤကဲခိၣ်ကဲနၢ် အဆိကမိၣ်တၢ်လၢအအၢတအိၣ်ဘၣ်. နကွၢ်မ့ၢ် online မး နကွၢ်ညီညီနီၤ အဟးသၣ်ကတီၤဝဲအပှၤကလုာ်သ့ၣ်တဖၣ်ဒီး အအဲၣ်ဒိးပၢၤဃာ်ဝဲအတၢ်စိတၢ်ကမီၤလၢပယီၤ ပယီၤ ပယီၤ ဟီၣ်ခိၣ် ဘီမုၢ်သၢဘ့ၣ်န့ၣ် အဝဲတၢ်ဒုးဆူၣ်ထီၣ်သးခါအံၤ ဘၣ်ဆၣ်သနာ်က့ ဘီမုၢ်သၢဘ့ၣ်လၢစီၤပၤလၢခံလၢပျၢၤကၠိန့ၣ် တၢ်ဆီတလဲသးတဒ်သိးလၢခါခါအံၤလၢၤဘၣ် ဒိၣ်ဖုနီၤ. လၢညါန့ၣ် ဒုးတၢ်ယၤတၢ် နဘၣ်လဲၤတဘူးဘၣ် နဘၣ်လဲၤလၢ ကဆီ နဘၣ်လဲၤလၢကသ့ၣ် ပှၤသုးဖိသံၣ်ဖိသ့ၣ်တဖၣ် ဘၣ်ခးချံခးပျၢ် နအိၣ်ဒီးနကျိဖးဒိၣ်နာ်က့ တ့ၢ်လီၤတဖျၢၣ်ဒီး ဒွဲၣ်ထီၣ်ဒီးဘျးအ့ၣ် အခါအံၤန့ၣ် ပှၤတဒုးဝဲကန့ၣ်လၢၤဘၣ်. အဃိသတးန့ၣ် နဟံးန့ၢ် နခံတခါဝဲဒီးလၢဝံအတၢ်စံးတၢ်ကတိၤတဲပာ်ဝဲန့ၣ် ပယီၤကလီၤပှီၢ်မ့ၢ် အဝဲသ့ၣ်ကမၤဟးဂီၤဝံၤပှၤကညီ ပှၤကညီဖိသ့ၣ်တဖၣ်န့ၣ် ကဘၣ်အိၣ်က့ၤလၢ နမ့ၢ်ဘၣ်သးကွၢ်န့ၣ် နလဲၤကွၢ်က့ၤ အဂီၤလၢ တၢ်ကွၢ်ကီလီၢ် ဘၣ်ဆၣ်နာ်က့ အဝဲတကွၢ်လီၤဝဲဘၣ် ဝံတဲပၢ်တၢ်ဂ့ၢ်တခါအံၤန့ၣ် အဘၣ်ထွဲခံကပၤနီၤ, ကီၢ်ပယီၤအဝံပတဲမး ကီၢ်လါအဝံ တဲပၢ်တၢ်ဘၣ်ဃးဒီး ယိၤဒီးပယီၤအကီၢ်, ယတတဲဘၣ်နီၤ, မ့ၢ်တဲန့ၣ်ဒီး ဒ်သိးမးလၢပအိၣ်လၢ ထံကီၢ်တဘ့ၣ်ဒီး ပတပာ်ကဲခိၣ်နၢ်ထံကီၢ်ခိၣ်နၢ်ဘၣ် တမ့ၢ်ကန့ၣ်ဘၣ်နီၤ. ဘၣ်ဆၣ်သနာ်က့ဒီး ကလၢထီၣ်ပှဲၤထီၣ်ဧါ တလၢထီၣ်ပှဲၤထီၣ်ဝဲဧါဒီး အိၣ်ဝဲဒၣ်လၢ တၢ်ဆၢကတီၢ်ဒီးတၢ်လဲၤထီၣ်လဲၤထီ ကၠီၣ်တဲၣ်ကိးဝဲ พิสูจน์ ต้องพิสูจน์ด้วยเวลา กาลเวลาและการกระทำ ကတဲမးပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်ကညီဖိကိးဂၤဒဲး လၢဟ့ၣ်ဂံၢ်ဘါယၤလၢ တၢ်ကစီၣ်ဒီးတၢ်ပဲာ်ထံနီၤဖး, တၢ်တချုးညါ ယကတဲမးလၢမ့ၢ်တၢ် update တၢ်ဒုးတၢ်ယၤလၢ မ့ၢ် online တၢ်ဒုးဒီးပတဲသ့နီၤ, မ့ၢ်တၢ် update ဝဲဒၣ် မ့ၢ် online အတၢ်ဒုး နၢ်ပၢၢ်စ့ၢ်ကီးဖိနီၤ. လဲၤထီၣ်လဲၤထီ မၤန့ၢ်အီၣ်ကဲ ပူၤဒုၣ်ပူၤဒါ တုၤလၢတၢ်မၤနၢၤဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.